ဒီပုၢ်ဝဲၢ်မိၢ်ပၢ်ခဲလၢာ်သ့ၣ်သုဧၢနီၤ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲးနီၤ, တဘျီလၢ်လၢ်ဖဲလၢ သုနုာ်လီၤကွၢ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်နီၤ အဲၣ်ဒိးစံးဘျုးဘၣ်က့ၤသု တဂၤဒီးကိးဒံနီၢ်ဒဲး လၢသုကွၢ်ယတၢ်ကစီၣ်မ့ၢ်ဂ့ၤ, သု share မ့ၢ်ဂ့ၤ, သု like မ့ၢ်ဂ့ၤ, သု comment မ့ၢ်ဂ့ၤနီၤ, အဃိန့ၣ်ဒီးစံးဘျုးဘၣ်က့ၤသု, ဒီးပှၤလၢ subscribe သ့ၣ်တဖၣ်နီၤ စံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး ဒိၣ်ဒိၣ်အါအါန့ၣ်လီၤ. ဒီးအဲၣ်ဒိးတဲစ့ၢ်ကီးနီၤ ဒီပုၢ်ဝဲၢ်လၢတဒုးဘျးစဲသးသ့ၣ်တဖၣ်နီၤ, အဃိန့ၣ်ဒုဒီးသုကဒုးဘျးစဲသုသးနီၤ, ဒ်သိးဒီး ယတၢ်ကစီၣ်လၢလီၢ်ခံပိာ်ထွဲထီၣ်လီၢ်ခံသ့ၣ်တဖၣ်နီၤ သုကနၢ်ဟူဘၣ် သုကသ့ၣ်ညါထွဲနီၤ လၢမ့ၢ်ဝဲဒၣ်နီၤ ဘၣ်ဃးဒီးလၢနီၤ ကီၢ်ခဲနၢ်ပူၤနီၤ တၢ်သုးလီၢ်သုးကျဲမ့ၢ်ဂ့ၤနီၤ, ဒီးထံဂုၤကီၢ်ဂၤတၢ်ကစီၣ်သ့ၣ်တဖၣ်မ့ၢ်ဂ့ၤနီၤ ကပာ်ဖျါန့ၢ်သု, ဒီးဒ်သိးဒီးသုကသ့ၣ်ညါထွဲအဂီၢ်န့ၣ်နီၤ, အဃိန့ၣ်ဒုဒီးသုမ့ၢ်ဒုးဘျးစဲသုသးနီၤ တဘျီလၢ်ဖဲလၢပာ်လီၤန့ၣ်နီၤ ကတုၤအိၣ်သုန့ၣ်လီၤ. အဃိန့ၣ်ဒုဒီးတၢ်ဘျုးကိးဒံနီၢ်ဒဲးလီၤ. ဒီးတနံၤညါန့ၣ်နီၤ အဲၣ်ဒိးတဲပၠးကဒီးသုတၢ်ကစီၣ်အသီတခါနီၤ, အဝဲအံၤဘၣ်ဃးဒီးလၢကီၢ် Ethiopia နီၤ, အဝဲအံၤဒီးတၢ်ဘၣ်ဂံာ်ဂူာ်ဝဲဒၣ် ကလုာ်ဒူၣ်ဒီးကီၢ်ပဒိၣ်တၢ်ဘၣ်ဂံာ်ဂူာ် ဒ်အမ့ၢ်ဝဲဒၣ်လီၤဂာ်ဒ်သိးဒီးကီၢ်ပယီၤ ဒီးပဝဲ ပှၤကညီကလုာ်ဒူၣ်မ့ၢ်ဂ့ၤ ကချ့ၣ်ကယဲၢ်ကယါသ့ၣ်တဖၣ်နီၤ အဝဲတၢ်ဘၣ်ဂံာ်ဂူာ်အိၣ်ထီၣ်သးလီၤဂာ်ဝဲဒၣ်ဒ်န့ၣ်လီၤ. နီၤ တၢ်ကစီၣ်ခိၣ်တီန့ၣ်နီၤ တဲဝဲဒၣ်နီၤ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံး ဟဲကဲထီၣ်သး ဒီဒူၣ်ဒီဂီၢ်ဂီၢ်မုၢ်ဂီၢ်ပၤ ဖဲလၢကဘီယူၤဟဲတၢၤလီၤဝဲဒၣ် ဟဲခးလီၤဝဲဒၣ် ဟဲတၢၤလီၤဝဲဒၣ်မ့ၣ်ပိၢ်ဝံၤအလီၢ်ခံန့ၣ်လီၤ. အဝဲအံၤနီၤ ကီၢ် Ethiopia ပဒိၣ်သ့ၣ်တဖၣ်သူဝဲဒၣ်ကဘီယူၤနီၤ လၢအလဲၤခးလီၤဝဲဒၣ်ကလုာ်ဒူၣ် လၢအမ့ၢ်ဝဲ triangle နီၤ လၢအအိၣ်ဝဲဒၣ်လၢကီၢ် Ethiopia အပူၤန့ၣ်လီၤ. နီၤ တၢ်အဝဲအံၤပကတဲပၠးသုဘၣ်ဃးဒီးနီၤ တၢ်ဂ့ၢ်တၢ်ကျိၤဟဲကဲထီၣ်သးဒ်လဲၣ် တၢ်ဘၣ်ဂံာ်ဂူာ်ဟဲအိၣ်ထီၣ်သးဒ်လဲၣ်နီၤ ပကတဲပၠးသုနီၤ. ဒီးနီၤ ပှၤကညီတဂၤလၢအဝဲအထံၣ်ဝဲဒၣ်လၢအမဲာ်နီၤ လၢတၢ်ကဲထီၣ်သးသ့ၣ်တဖၣ်န့ၣ်နီၤ အဝဲတဲပၠးဝဲဒၣ်ဘၣ်ဃးဒီးလၢ တၢ်ကစီၣ်သန့လၢအမ့ၢ်ဝဲဒၣ် BBC နီၤ တဲပၠးဝဲဒၣ်နီၤ တဲဝဲဒၣ် Ethiopia နီၤ အဝဲသ့ၣ်အကဘီယူၤဒုးသုးသ့ၣ်တဖၣ်န့ၣ်နီၤ ဟဲတၢၤလီၤဝဲဒၣ်မ့ၣ်ပိၢ် ဟဲခးလီၤဝဲဒၣ် တၢ်လၢထီတဖျၢၣ်လၢဝ့ၢ်တဖျၢၣ်နီၤ ကိးဝဲဒၣ်မံၤလၢ Tongo Tongo ဂၤနီၤ ဖဲ အိၣ်ဘူးဝဲဒၣ်ဒီးနီၤ ဝ့ၢ်ခိၣ်လၢမ့ၢ်ဝဲ Mekelle Mekelle နီၤ အဝဲအံၤအိၣ်ကၠီၤစုၤဝဲဒၣ်ဒီးဝ့ၢ်ခိၣ်န့ၣ် 25 kilometer နီၤ အဝဲအံၤန့ၣ်ဒီးကဘီယူၤဟဲတၢၤလီၤဒၣ်နီၤ နကထံၣ်နကကွၢ်ဝဲဒၣ်ဖဲတၢ်ဂီၤပူၤန့ၣ်နီၤ အဝဲအံၤအိၣ်ဖျါဒၣ်ဖဲန့ၣ် ကဘီယူၤဟဲတၢၤလီၤဒၣ် ဒီးမ့ၣ်ပိၢ်ပိၢ်ထီၣ်တၢ်ခုၣ်ထီၣ်သ့ၣ်တဖၣ်န့ၣ်လီၤ. ဒီးအဝဲန့ၣ်နီၤ ကီၢ် Ethiopia နီၤ အဝဲသုးမုၢ်သံၣ်ဘိအခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်နီၤ အဝဲသ့ၣ်နီၤ သမၢကွံာ်ဝဲဒၣ်နီၤ ခီဖျိလၢအဝဲသ့ၣ်န့ၣ်ဒီး တၢ်ပာ်ဒ့ၣ်ပာ်မီၢ်လၢအဝဲသ့ၣ်န့ၣ်ဒီး target နီၤ အဝဲသ့ၣ်န့ၣ်ဒီးပာ်ပနီၣ်ဝဲဒၣ် တၢ်ခးလီၤတၢ်န့ၣ် လၢပှၤကမျၢၢ်လၢထံဖိကီၢ်ဖိအကျါန့ၣ်လီၤ. ဒီးတဲဝဲဒၣ်နီၤ တၢ်လၢကဘီယူၤလဲၤခးလီၤတၢ်န့ၣ်နီၤ တမ့ၢ်လၢကလဲၤခးလီၤထံဖိကီၢ်ဖိကမျၢၢ်သ့ၣ်တဖၣ်ကါဘၣ်နီၤ မ့ၢ်အဝဲသ့ၣ်လဲၤခးလီၤဝဲဒၣ်လၢ terrorist နီၤ အဝဲသ့ၣ်ကိးဝဲဒၣ် triangle နီၤ ပှၤတဖုန့ၣ်လၢ terrorist နီၤ လၢအဝဲသ့ၣ်အသုး အိၣ်တၢ်လီၢ်န့ၣ်လီၤ. ဒီး Ethiopia နီၤ အဝဲသ့ၣ်န့ၣ်နီၤ အဝဲပဒိၣ်ပပှၢ်သ့ၣ်တဖၣ်န့ၣ်နီၤ တၢ်ဘၣ်ဂံာ်ဂူာ်အိၣ်အသးဒီး ကလုာ်ဒူၣ်နီၤ လၢမ့ၢ် triangle နီၤ အဝဲသ့ၣ်န့ၣ်ဒီးတၢ်ဘၣ်ဂံာ်ဂူာ်အိၣ်ထီၣ်သးခီဖျိနီၤ အပူၤကွံာ်န့ၣ်နီၤ triangle နီၤ အဝဲသ့ၣ်န့ၣ်ဒီးအိၣ်ဝဲဒၣ်လၢ Ethiopia နီၤ အတၢ်ပဒိၣ်တၢ်ပၢတၢ်ဆှၢတၢ်မၤသကိးတၢ်ပူၤလီၤ. နီၤ ဘၣ်ဆၣ်ဒီးဖဲ 2019 နီၤ အဝဲသ့ၣ်ထုးဖးကွံာ်အသးနီၤ ကမ့ၢ်လၢ တၢ်ပၢဆူၣ်ပၢစိၤ ကမ့ၢ်လၢတၢ်တဘၣ်လီၢ်ဘၣ်စးနီၤ အဝဲသ့ၣ်နီၤ ထုးဖးကွံာ်အသးအဃိန့ၣ်နီၤ တၢ်ဘၣ်ဂံာ်ဂူာ်စးထီၣ်ဟဲအိၣ်ထီၣ်အသးနီၤ လၢကီၢ်ပဒိၣ်ဒီး ပှၤတဖုန့ၣ်အဘၢၣ်စၢၤအဃိန့ၣ်နီၤ တၢ်သံတၢ်ပှၢ်အိၣ်ထီၣ်ဝဲဒၣ် အါအါဂီၢ်ဂီၢ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤနီၤ တမံၤတမံၤဂ့ၤနီၤ အဝဲနီၤ Ethiopia government သ့ၣ်တဖၣ်န့ၣ်ဒီး ပဒိၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် သမၢဝဲဒၣ်လီၤနီၤ. ပှၤတဲအဝဲသ့ၣ်လၢ နကဘီယူၤလဲၤခးလီၤတၢ်လၢ ပှၤထံဖိကီၢ်ဖိ လၢကမျၢၢ်အကျါနီၤ အဝဲသ့ၣ်န့ၣ် သမၢဝဲဒၣ် အဝဲတဲဒၣ်တမ့ၢ်ဘၣ်န့ၣ်လီၤနီၤ. ဒီးပမ့ၢ်ကွၢ်ဝဲဒၣ်ဖဲလၢအပူၤကွံာ်နီၤ အပူၤကွံာ်ဘူးအိၣ်ဃိးလါဃၣ်ဃၣ်န့ၣ်နီၤ ခီဖျိလၢ ကီၢ်ပဒိၣ် ကီၢ် Ethiopia ပဒိၣ်ဒီး triangle နီၤ အဝဲသ့ၣ်ကလုာ်ဒူၣ်သ့ၣ်တဖၣ် တၢ်ဘၣ်ဂံာ်ဂူာ် တၢ်ဒုးတၢ်ယၤအိၣ်ထီၣ်အဃိန့ၣ်နီၤ ပှၤကညီအသံနီၣ်ဂံၢ်န့ၣ် အါန့ၢ်ဒံးတကထိနီၤ. ဒီးပှၤကညီလၢအကကွဲၢ်သ့ၣ်တဖၣ်န့ၣ်နီၤ ဟံၣ်တအိၣ်ဃီတအိၣ် တၢ်လီၢ်တၢ်ကျဲတအိၣ် တၢ်အိၣ်တၢ်ဆိးတအိၣ် ဘၣ်အိၣ်လၢ တၢ်ကပိာ်ကပၤန့ၣ်လီၤ. အဃိခီဖျိလၢတၢ်ဘၣ်ဂံာ်ဂူာ်အိၣ်ထီၣ်သးအဃိန့ၣ်နီၤ ပမ့ၢ်ကွၢ်က့ၤန့ၣ်ဒီး အလီၤဂာ်ဒ်သိးကီၢ်ပယီၤပူၤတၢ်အိၣ်သးနီၤ ဒီးကလုာ်ဒူၣ်သ့ၣ်တဖၣ်တၢ်မၤအသးသ့ၣ်တဖၣ်န့ၣ်လီၤနီၤ. ဒီးတဲစ့ၢ်ကီးဝဲအဂၤတခါန့ၣ်နီၤ တၢ်မနုၤကဲထီၣ်သးဖဲလၢကဘီယူၤဟဲတၢၤလီၤတၢ်အဆၢကတီၢ်န့ၣ်လဲၣ်နီၤ. ဒီးကသံၣ်သရၣ်ဖးဒိၣ်တဂၤနီၤ အိၣ်ဝဲဒၣ်ဖဲတၢ်ဆါဟံၣ်ပူၤန့ၣ်နီၤ အဝဲတဲဘၣ်ဝဲဒၣ်တၢ်ကစီၣ်သန့လၢမ့ၢ်ဝဲ BBC နီၤ တဲပၠးဝဲဒၣ်နီၤ ပှၤသံန့ၣ် အနီၣ်ဂံၢ်န့ၣ် အစှၤကတၢၢ်န့ၣ် အဂၤ 60 နီၤ ဒီးပှၤဘၣ်ဒိန့ၣ် အါန့ၢ်ဒံးအဂၤ 40 လၢကဘီယူၤဟဲတၢၤလီၤမ့ၣ်ပိၢ် ဟဲခးလီၤတၢ်တဘျီညါန့ၣ်လီၤနီၤ. ဒီးကသံၣ်သရၣ်ဖးဒိၣ်တဂၤန့ၣ်နီၤ အဝဲတဲစ့ၢ်ကီးဝဲနီၤ သးအိၣ်ဒီးတၢ်ဘၣ်ပျံၤဘၣ်ဖုး လၢခါဆူမဲာ်ညါတၢ်သံတၢ်ပှၢ်သ့ၣ်တဖၣ်န့ၣ်ဒီး ကဟဲအါထီၣ်ဝဲ ဘၣ်မနုၤလဲၣ်နီၤ လၢပှၤဘၣ်ဒိဘၣ်ထံးအဂၤသ့ၣ်တဖၣ် 40 အကျါန့ၣ်ဒီး ပှၤဘၣ်ဒိဘၣ်ထံးနးနးကျံၤကျံၤနီၤ လၢတၢ်မုၢ်လၢ်တအိၣ်ဘၣ်န့ၣ်ဒီး အိၣ်ဝဲဒၣ်အဃိန့ၣ်နီၤ အဝဲသးဝဲဒၣ်လၢပှၤသံနီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် ကအါထီၣ်ဝဲဒၣ်လၢ ပှၤဘၣ်ဒိဘၣ်ထံးသ့ၣ်တဖၣ်အကျါန့ၣ်လီၤနီၤ. ဒီးအဂၤတခါန့ၣ်နီၤ ဒီးပှၤလၢအဘၣ်ဒိဘၣ်ထံးသ့ၣ်တဖၣ်အကျါန့ၣ်နီၤ အဝဲသ့ၣ်န့ၣ် အဘူးတံၢ် အမိၢ်ပၢ်ပုၢ်ဝဲၢ် အဖိမါနီၤ အဝဲသ့ၣ်န့ၣ် ဟဲအိၣ်ခိးတၢ်လၢတၢ်ဆါဟံၣ်နီၤ ဟဲအိၣ်ခိးဒၣ် ဒ်သိးဒီးကဒိးန့ၢ်ဘၣ်တၢ်ကစီၣ်နီၤ မ့ၢ်သးဖိသးဝၤ သးပုၢ်သးဝဲၢ် သးမိၢ်သးပၢ်တဂၤအံၤန့ၣ်ဒီး ကသံၣ်သရၣ်ကဟ့ၣ်အီၤတၢ်စံးဆၢဒ်လဲၣ်, မ့ၢ်အဝဲကကိညၢ်လီၤဧါ, မ့မ့ၢ်အတခီန့ၣ်ကဘျါဧါနီၤ, အဝဲသ့ၣ်န့ၣ်ဒီးအိၣ်ခိးကနၣ်ဝဲဒၣ်တၢ်ကစီၣ်လၢ တၢ်သူၣ်တမုာ်သးတမုာ် တၢ်သူၣ်ဘၣ်ဒိသးဘၣ်ဒိအဖီခိၣ်န့ၣ်လီၤနီၤ. ဒီးကသံၣ်သရၣ်ဖးဒိၣ်တဂၤတဲစ့ၢ်ကီးဝဲဒၣ်နီၤ သးမၤဘျါကွံာ်ဝဲဒၣ်နီၤ ပှၤဘၣ်ဆူ သးယါဘျါဝဲဒၣ် သးဘၣ်ယါဝဲဒၣ်ပှၤဘၣ်ဆူးဘၣ်ဆါမ့ၢ်ဂ့ၤနီၤ ပှၤအိၣ်ဝဲဒၣ်အါအါဂီၢ်ဂီၢ်နီၤ ဒီးတကးဘၣ်မဲာ်ညါလၢအကျါန့ၣ်နီၤ ပၣ်ဃုာ်ဝဲဒၣ်ဒီးဖိသၣ်ဖိ အိၣ်ဝဲဒၣ် 2 နံၣ်တဂၤ အဝဲဘၣ်ဒိဘၣ်ထံးနီၤ ခီဖျိလၢကဘီယူၤဟဲတၢၤလီၤမ့ၣ်ပိၢ်ဟဲခးလီၤတၢ်န့ၣ်လီၤနီၤ. ဒီးအဂၤတခါန့ၣ်နီၤ အဝဲ ပှၤဘၣ်ဃးဒီးလၢပှၤမၤတၢ်လၢကသံၣ်ကသီနီၤ တဂၤနီၤ အဝဲတဲဘၣ်တၢ်ကစီၣ်စ့ၢ်ကီးလၢနီၤ Ethiopia နီၤ အသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ အိၣ်တြီဃာ်က့ၤအဝဲသ့ၣ်အကျဲ ဘၣ်မနုၤလဲၣ်နီၤ ပှၤတဖုပှၤတကရၢန့ၣ်နီၤ အဝဲသ့ၣ်န့ၣ်ဒီးကလဲၤဝဲဒၣ်လၢ တၢ်လီၢ်တတီၤလၢကဘီယူၤဟဲတၢၤလီၤနီၤ မ့ၣ်ပိၢ်မ့ၢ်ဂ့ၤ ဟဲခးလီၤတၢ်မ့ၢ်ဂ့ၤနီၤ ဘၣ်မနုၤလဲၣ် ပှၤသံ ပှၤဘၣ်ဒိဘၣ်ထံးန့ၣ် အိၣ်ဒၣ်ဂီၢ်မုၢ်ဂီၢ်ပၤ ဘၣ်ဆၣ်ဒီး Ethiopia အသုးသ့ၣ်တဖၣ်န့ၣ်နီၤ တဟ့ၣ်အဝဲသ့ၣ်တၢ်ပျဲဘၣ် အဝဲသ့ၣ်တြီကျဲနီၤ ဒ်သိးဒီးကလဲၤတုၤဝဲဒၣ်လၢတၢ်လီၢ်ဖဲန့ၣ် ဒ်သိးဒီးကမၤစၢၤက့ၤဝဲဒၣ် ပှၤကညီလၢအိၣ်လီၤတဲာ်သ့ၣ်တဖၣ်န့ၣ်လီၤနီၤ. ဒီးပမ့ၢ်ကွၢ်နီၤ Ethiopia နီၤ အပဒိၣ်ပှၢ်သ့ၣ်တဖၣ်မၤတၢ်ဒုးဖးအၢဖးသီဖိညါနီၤ အဃိန့ၣ်ဒုးတလီၤဆီ ပမ့ၢ်ထိၣ်တြီၤဒီးကီၢ်ပယီၤန့ၣ်ဒီး တလီၤဆီဒီးပယီၤယံၤဘၣ်နီၤ အဃိန့ၣ်ဒုးဒီးအဝဲအံၤ တၢ် Ethiopia နီၤ ပဒိၣ်ပှၢ်သ့ၣ်တဖၣ် အဝဲသ့ၣ်တၢ်ဖံးတၢ်မၤနီၤ အတၢ်ဒုးကဲထီၣ်တၢ်စုဆူၣ်ခီၣ်တကးနီၤလၢ တၢ်ကဲထီၣ်သးလၢ Triangle ဒီး Ethiopia ပဒိၣ်အဘၢၣ်စၢၤန့ၣ်လီၤနီၤ. ဒီးအဂၤတခါန့ၣ်နီၤ တဲဝဲဒၣ်နီၤ ပှၤပိာ်ခွါဖိ 16 နံၣ်တဂၤန့ၣ်နီၤ ဖဲအဝဲအိၣ်ဒၣ်တၢ်ဆါဟံၣ်ပူၤနီၤ အဝဲတဲဘၣ်ဝဲဒၣ်တၢ်ကစီၣ်သန့နီၤ ဒီးအဝဲတဲဝဲဒၣ်နီၤ ပှၤ Ethiopia နီၤ ပဒိၣ်သ့ၣ်တဖၣ် ပဒိၣ်အကဘီယူၤသ့ၣ်တဖၣ်န့ၣ်နီၤ ဟဲတၢၤလီၤဝဲဒၣ်မ့ၣ်ပိၢ်အဃိန့ၣ်နီၤ ပှၤလီၤဃံၤတၢ်အါအါဂီၢ်ဂီၢ်လၢဟီၣ်ခိၣ်ဖီခိၣ်နီၤ ပှၤလီၤဃံၤတၢ်ဟီၣ်ခိၣ်ဖီခိၣ် အိၣ်ဝဲဒၣ်အါအါဂီၢ်ဂီၢ် ဒီးတကးဘၣ်မဲာ်ညါန့ၣ်နီၤ အဝဲတဲစ့ၢ်ကီးဝဲဒၣ်နီၤ လၢ ပှၤသံအကျါန့ၣ်နီၤ အဝဲ ပၣ်ဃုာ်ဝဲဒၣ်ဒီးပှၤကညီတဂၤလၢအသ့ၣ်ညါဝဲနီၤ အဝဲအသ့ၣ်ညါဝဲအထံၣ်ဝဲလၢအတၢ်သံနီၤ အဝဲတဲဘၣ်စ့ၢ်ကီးတၢ်ကစီၣ်န့ၣ်လီၤနီၤ. ဒီး Ethiopia နီၤ Ethiopia အဝဲအသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ တဲဝဲဒၣ်နီၤ တၢ်လၢနီၤ ပကဘီယူၤဟဲတၢၤလီၤတၢ်န့ၣ်နီၤ အဝဲသ့ၣ်န့ၣ်ဒီးအတၢ်ပညိၣ်တိာ်ပာ်န့ၣ်မ့ၢ်ဒၣ် ကတၢၤလီၤဝဲဒၣ်လီၤလၢသုးအတၢ်လီၢ်န့ၣ်လီၤနီၤ. အဝဲတဲဝဲဒၣ်ဘၣ်ဃးဒီးလၢသုးအတၢ်လီၢ်နီၤ တဲဝဲဒၣ်နီၤ ပကဘီယူၤသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး တလဲၤတၢၤလီၤတၢ်လၢဖၠါပူၤနီၤ ဘၣ်ဃးဒီးတၢ်ဆါတၢ်ပှ့ၤလီၢ်နီၤ အဝဲအံၤ လၢ Ethiopia ကဘီယူၤဟဲတၢၤလီၤတၢ်လီၢ်န့ၣ်နီၤ အဝဲဟဲတၢၤလီၤတၢ်လၢတၢ်ဆါတၢ်ပှ့ၤလီၢ်နီၤ ဘၣ်လၢပှၤကညီလဲၤပှ့ၤ လဲၤပှ့ၤအီၣ်ပှ့ၤအီပှ့ၤကူပှ့ၤကၤပှ့ၤတၢ်မနုၤမနုၤနီၤ ဖဲလၢပှၤပ့ၤပိာ်ဆၢကတီၢ်န့ၣ်နီၤ အဝဲလဲၤတၢၤလီၤဝဲဒၣ်နီၤ လၢဖၠါပူၤနီၤ လၢတၢ်ဆါတၢ်ပှ့ၤလီၢ်နီၤ အဃိန့ၣ်နီၤ တဲဝဲဒၣ်နီၤ ပပှၤ ပကဘီယူၤသ့ၣ်တဖၣ်န့ၣ်နီၤ တလဲၤတၢၤလီၤလၢဖၠါပူၤဘၣ်နီၤ တၢ်သ့ၣ်တဖၣ်န့ၣ်ဒီးကဲထီၣ်သးကသ့လၢကျဲဒ်လဲၣ်နီၤ တဲဝဲဒၣ်နီၤ ပပှၤနီၣ်ကဘီယူၤဖိနီၤ ပပှၤ ခးတၢ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် မ့ၢ်ပှၤလၢအအိၣ်ဒီးတၢ်သ့တၢ်ဘၣ်နီၤ အဝဲသ့ၣ်နီၤ မ့ၢ်ပှၤသ့ၣ်တဖၣ်လၢ အဝဲသ့ၣ်န့ၣ်အိၣ်ဒီးတၢ်မၤလိဂ့ၤဂ့ၤဘၣ်ဘၣ်နီၤ အဝဲသ့ၣ်န့ၣ်ဒီး တၢ်လၢအခးလီၤသ့ၣ်တဖၣ်န့ၣ်ဒီး တမ့ၢ်ကဟးခးနါစိၤဝဲဘၣ်နီၤ ခးလီၤဝဲလီၤလၢတၢ်လၢအပညိၣ်တိာ်ပာ်ဝဲနီၤ မ့ၢ်ပညိၣ်တပၤလၢ သုးတၢ်လီၢ်န့ၣ်နီၤ အဝဲသ့ၣ်ကခးလီၤသုးတၢ်လီၢ်န့ၣ်လီၤ. တမ့ၢ်ကလဲၤခးလီၤလၢကမျၢၢ်တၢ်လီၢ်ဘၣ်နီၤ. အဝဲအံၤ ဘၣ်ဃးဒီးလၢပှၤ တဲဝဲဒၣ်နီၤ ဘၣ်ဃးဒီးလၢအကဲ Ethiopia နီၤ ပှၤတဲတၢ်ပၢတဂၤ အဝဲ တဲဖျါထီၣ်ဝဲဒၣ်နီၤ တဲဝဲဒၣ်နီၤ ပပျဲလီၤကဘီယူၤဘၣ်ဆၣ်ဒီးနီၤ ပတမ့ၢ်ပပျဲလီၤလီၤလၢ ပပျဲလီၤလၢတၢ်လီၢ်တၢ်ကျဲလၢ ကဘၣ်လဲၤခးဝဲလၢသုးတၢ်လီၢ်လီၤနီၤ တမ့ၢ်ကဘၣ်လဲၤခးဝဲဒၣ်လၢကမျၢၢ်တၢ်လီၢ်ဘၣ်နီၤ. အဝဲအံၤဘၣ်ဃးဒီးလၢ ပှၤ Ethiopia နီၤ ပှၤသုး ပှၤတဲတၢ်ပၢတဂၤ အဝဲတဲဖျါထီၣ်ဝဲဒၣ်န့ၣ်လီၤ. နီၤ အဝဲအံၤနီၤ ဘၣ်ဃးဒီးလၢနီၤ Ethiopia ပဒိၣ်ပပှၢ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး အတၢ်ဘၣ်ဂံာ်ဂူာ်အိၣ်ထီၣ်သးနီၤ လၢ Trump က့ၤနီၤ ဖဲစးထီၣ်ဖဲ 2019 နီၤ အဝဲသ့ၣ်န့ၣ်ဒီးထုးဖးက့ၤသးနီၤ တအဲၣ်ဒိးအိၣ်ဝဲဒၣ်လၢကီၢ်ပဒိၣ်သ့ၣ်တဖၣ်အစုဒုၣ်ဖီလာ်ဘၣ်အဃိန့ၣ်နီၤ အဝဲသ့ၣ်ထုးဖးသးနီၤ အဃိန့ၣ်နီၤ ဖဲ 2022 တၢ်ဘၣ်ဂံာ်ဂူာ်အိၣ်ထီၣ်သး ကဲထီၣ်သးတဆီဘၣ်တဆီနီၤ အဃိန့ၣ်ဒုးဒီးတၢ်သံတၢ်ပှၢ်သ့ၣ်တဖၣ်အိၣ်ထီၣ်သးအါထီၣ်နီၤ အဝဲသ့ၣ်န့ၣ်ဒီး အဲၣ်ဒိး Trump က့ၤသ့ၣ်တဖၣ်န့ၣ်နီၤ အဲၣ်ဒိးအိၣ်နီၢ်ကစၢ်တၢ်ပၢလီၤသးန့ၣ်လီၤနီၤ. ဒီးအဝဲဒၣ်နီၤ ဘၣ်ဃးဒီးလၢနီၤ တၢ်ကဲထီၣ်သးတဘျီညါန့ၣ်နီၤ ပှၤ Trump က့ၤနီၤ အဝဲ ဘၣ်ဃးဒီးလၢ Ethiopia ပဒိၣ် Prime Minister နီၤ အဝဲတဲစ့ၢ်ကီးဝဲဒၣ်လၢနီၤ အဝဲသ့ၣ်ပာ်ဒ့ၣ်ပာ်မၢ်ဝဲဒၣ်လၢ Trump က့ၤနီၤ အဝဲသ့ၣ်မ့ၢ်ပှၤသ့ၣ်တဖၣ်တဖုလၢ ပှၤလၢ အဝဲသ့ၣ်န့ၣ်ဒီး အတြီဝဲသ့ၣ်အတၢ်လဲၤတၢ်က့ၤကျဲမ့ၢ်ဂ့ၤနီၤ အဝဲသ့ၣ်နီၤ မ့ၢ်ပှၤသ့ၣ်တဖၣ်လၢ အပဒ့က့ၤ မၤတရီတပါတၢ်မ့ၢ်ဂ့ၤနီၤ မၤဘၣ်ဃးဝဲဒၣ်ဒီးပှၤဟီၣ်ခိၣ်ဖိ တြီဃာ်ဝဲဒၣ်ပှၤဟီၣ်ခိၣ်ဖိခွဲးယာ်အဃိန့ၣ်နီၤ အဝဲသ့ၣ်တဖၣ်န့ၣ်ဒီး ခးဝဲဒၣ်နီၤ အဝဲသ့ၣ်နီၤ ဒုးဝဲဒၣ်န့ၣ်လီၤနီၤ. ဘၣ်ဆၣ်ဒီးနီၤ အတၢ်ဒုးတဘျီညါန့ၣ်နီၤ ပှၤသုးဖိန့ၣ်ဒီး တၢ်တပာ်ဖျါလၢအသံဘၣ်နီၤ တၢ်ပာ်ဖျါနီၤ အါတက့ၢ်န့ၣ်ဒီး ပမ့ၢ်ကွၢ်န့ၣ် အါတက့ၢ် မ့ၢ်ကွၢ်လၢတၢ်ဂီၤပူၤန့ၣ်နီၤ နကထံၣ်အါတက့ၢ်လီၤလၢပှၤကမျၢၢ်နီၤ ထံဖိကီၢ်ဖိနီၤ အဃိနီၤ ဒုးဒီးအဝဲအံၤနီၤ ပမ့ၢ်ကွၢ်ကဒါက့ၤန့ၣ်နီၤ အဝဲ ဘၣ်ဃးဒီး Ethiopia နီၤ Prime Minister တဂၤန့ၣ်နီၤ အဝဲမ့ၢ်စ့ၢ်ကီးပှၤတဂၤလၢအိၣ်ဒီး အဒိးန့ၢ်ဝဲဒၣ် Nobel Peace Prize နီၤ. အဃိန့ၣ်နီၤ အဝဲပမ့ၢ်ကွၢ်တၢ်ဖံးတၢ်မၤန့ၣ်နီၤ တလီၤဂာ်ဒ်ဒီး ပှၤကညီတဂၤလၢန့ၢ်ဘၣ် Nobel Peace Prize ဘၣ်နီၤ. အဃိန့ၣ် အဝဲတၢ်ဖံးတၢ်မၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ မ့ၢ်တၢ်တခါလၢ လီၤဂာ်ဒ်သိးကီၢ်ပယီၤပူၤတၢ်အိၣ်သး တၢ်မၤတၢ်ဟူးတၢ်ဂဲၤနီၤ တၢ်မၤဘၣ်ဒိဝဲဒၣ်ပှၤကညီဂ့ၢ်ဝီခွဲးယာ်နီၤ တၢ်မၤသံမၤဝီနီၤ အိၣ်ထီၣ်သးအါအါဂီၢ်ဂီၢ် ခီဖျိလၢအဝဲတၢ်ပၢတၢ်ဆှၢဖီလာ်န့ၣ်လီၤ. အဃိန့ၣ်နီၤ တနံၤညါအံၤ ပအဲၣ်ဒိးတဲပၠးသုဘၣ်ဃးဒီးလၢကီၢ် Ethiopia နီၤ အဝဲကီၢ် Ethiopia ပဒိၣ်ဒီးနီၤ Trump က့ၤနီၤ Trump က့ၤကလုာ်ဒူၣ်တဒူၣ်နီၤ လၢအိၣ်ဝဲဒၣ်လၢကီၢ် Ethiopia ပူၤနီၤ အဝဲသ့ၣ်နီၤ တၢ်ဘၣ်ဂံာ်ဂူာ်နီၤ တၢ်ဒုးတၢ်ယၤအိၣ်ထီၣ်အဃိန့ၣ်ဒီး တၢ်သံတၢ်ပှၢ်နီၤ တၢ်ဘၣ်ဒိဘၣ်ထံးသ့ၣ်တဖၣ်အိၣ်ဒၣ်ဂီၢ်ဂီၢ်မုၢ်ဂီၢ်ပၤနီၤ ပှၤသံန့ၣ်အါန့ၢ်ဒံးအက စးထီၣ်တခီမ့ၢ်လၢအဝဲသ့ၣ်တၢ်ဘၣ်ဂံာ်ဂူာ်စးထီၣ်အိၣ်ထီၣ်သးန့ၣ်နီၤ ပှၤသံန့ၣ်အါန့ၢ်ဒံးအကထိနီၤ ပှၤကညီလၢ ကကွဲၢ်သ့ၣ်တဖၣ်န့ၣ်နီၤ ဟံၣ်တအိၣ်ဃီတအိၣ်နီၤ ဘၣ်အိၣ်လၢကျဲခိၣ်ကျဲကပၤနီၤ ဘၣ်အိၣ်လၢတၢ်ကဒုဖ့ကၠိဖရ့အဖီလာ်န့ၣ်လီၤနီၤ. အဝဲအံၤ ဘၣ်ဃးဒီးလၢတနံၤညါတၢ်ကစီၣ်ဘၣ်ဃးဒီးလၢကီၢ် Ethiopia နီၤ အဝဲန့ၣ်တၢ်မၤသံမၤဝီ တၢ်ဘၣ်ဒိဘၣ်ထံးအိၣ်ထီၣ်သးဂီၢ်မုၢ်ဂီၢ်ပၤ ခီဖျိလၢကဘီယူၤဟဲတၢၤလီၤဝဲဒၣ် ဟဲခးလီၤဝဲဒၣ် တၢ်လီၢ်တတီၤနီၤ လၢဝ့ၢ်ဖိတဖျၢၣ် လၢတၢ်ဆါတၢ်ပှ့ၤအလီၢ်န့ၣ်လီၤနီၤ. အဃိန့ၣ်နီၤ တနံၤညါနီၤ တၢ်ကစီၣ်ဒုးမ့ၢ်ဒၣ်ပှဲၤပှဲၤအံၤလီၤ. အဃိန့ၣ်ဒီး လီၢ်ခံကတၢၢ်န့ၣ်နီၤ အဲၣ်ဒိးစံးဘျုးဘၣ်က့ၤ ဒီပုၢ်ဝဲၢ်မိၢ်ပၢ်နီၤ တဂၤဒီးကိးဒံနီၢ်ဒဲးနီၤ လၢသုကွၢ်မ့ၢ်ဂ့ၤ သု share မ့ၢ်ဂ့ၤ သု like မ့ၢ်ဂ့ၤ သု subscribe မ့ၢ်ဂ့ၤနီၤ စံးဘျုးဘၣ်က့ၤသုလၢသးဒီဖျၢၣ်ဒိၣ်ဒိၣ်အါအါန့ၣ်လီၤနီၤ. ဒီးပှၤလၢ subscribe သ့ၣ်တဖၣ်နီၤ ဃ့ကညးဘၣ်သုလၢသုကဒုးဘျးဆၢသုသးနီၤ တၢ်ဂ့ၢ်တၢ်ကျိၤပိာ်ထွဲထီၣ်ခံကအိၣ်အါမးနီၤ ဒ်သိးဒီးသုတလဲၤကပၤသုတဂ့ၤနီၤ ကတုၤအိၣ်သုတဘျီလၢ်လၢ်ဖဲယပာ်လီၤန့ၣ်လီၤနီၤ. ဒီးသုကွၢ်နီၤ ယတၢ်အိၣ်မူန့ၣ်ဒီး သုတဘၣ်သးပ့ၤနီၣ် like တဂ့ၤနီၤ သုကဒုးနၢ်ဟူစ့ၢ်ကီးနီၤ ပှၤလၢသုခိၣ်သုဃၢၤ ဘၣ်ဃးဒီးလၢမုၢ်မဆါတနံၤအံၤနီၤ ထံလီၢ်ကီၢ် ဟီၣ်ခိၣ်ချၢ တၢ်မၤအသးနီၤ တၢ်မၤသးစုဆူၣ်ဘှဲၣ်ဘှဲၣ် တၢ်မၤသးကိးကိးဂီၤဂီၤ ကီကီခဲခဲနီၤ တၢ်ကစီၣ်သ့ၣ်တဖၣ်နီၤ ကပာ်ဖျါန့ၢ်သုနီၤ သုကကွၢ်နီၤ သုကနၣ်မ့ၢ်ကဲထီၣ်တၢ်ဘျုးတၢ်ဖှိၣ် မ့ၢ်ကဲထီၣ်စ့ၢ်ကီး တၢ်တခါလၢ ကဲထီၣ်တၢ်ကဲဘျုးကဲဖှိၣ်သုဂီၢ်ဒီး သုကနီၤဟ့ၣ်ခီစ့ၢ်ကီးပှၤလၢသုခိၣ်သုဃၢၤ သုဒိကနၣ်ဘၣ်အီၤစ့ၢ်ကီးနီၤ အဝဲ သုကွၢ်ယတၢ်ကစီၣ်တဘ့ၣ်လၢ်လၢ်နီၤ သုတၢ်ဂ့ၢ်တၢ်ကျိၤမ့ၢ်အိၣ် သုကကွဲးလီၤ comment ဖဲန့ၣ်နီၤ အဃိန့ၣ်ဒီးတသ့ဖဲသ့တချုးဖဲအချုး နကဟ့ၣ်က့ၤသုတၢ်စံးဆၢလၢအဂ့ၤကတၢၢ်နီၤ တၢ်လၢယနၢ်ပၢၢ် တၢ်လၢယသ့ၣ်ညါသ့ၣ်တဖၣ်န့ၣ်လီၤနီၤ. ဒီးလီၢ်ခံကတၢၢ်န့ၣ်နီၤ အဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲးဒိၣ်ဒိၣ်အါ လၢသုဆီၣ်ထွဲမၤစၢၤယၤအဃိန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါန့ၣ်လီၤ. တၢ်ဘျုး.